ဟါလၢအဂ့ၤ ဟါလၢအဂ့ၤ ကိးမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တၢ်ကစီၣ်တခါအံၤန့ၣ် ဘၣ်ဃးလၢကီၢ်ချၢနၤနီၤ. ယ brother တဂၤ ဆှၢန့ၢ်ယၤ တဲဝဲဒၣ်ဘၣ်ဃးလၢထံဂ့ၢ်ကီၢ်ဂ့ၢ်ကၢအံၤဒုး ကၠီဒံနိ နတဲပၠးကွၢ်ထံၣ်ဒီး နပဲာ်ထံနီၤဖးကွၢ်တထံၣ် တဲယၤကၢ်န့ၣ် နီၢ်ကီၢ်ကၢ်န့ၣ် တၢ်ကစီၣ်န့ၣ် အဖးယံာ်လံ ဘၣ်ဆၣ်သနာ်က့ ပာ်ဖျါထီၣ်ဝဲဒၣ်လၢ 29 သီ လၢမဟါကီးတလါလံ ဘၣ်ဆၣ်သနာ်က့ တၢ်ဟူးတၢ်ဂဲၤမၤအသးဝဲအံၤနီၤ အဲၣ်ဒိးပာ်ဖျါဂုာ်ဒီပုၢ်ဝဲၢ်ကညီဖိ ဘၣ်ဃးလၢ ပှၤယ့ၢ်ပူၤဖိ ပှၤဖုခီၣ် ယတဲမး ပှၤဖုခီၣ်ဖိ လဲၤကဲကီၢ်ခိၣ်လၢပ့ရူ သ့လၢတၢ်မနုၤအဃိလဲၣ်န့ၣ်နီၤ တကြၢးကဲထီၣ်သးဘၣ်. ဘၣ်ဆၣ်သနာ်က့ အဝဲဒၣ်ကမ့ၢ်ဝဲ ပကတဲယၤလဲၣ် ကပြါ လဲၤအိၣ်ဝဲယံာ်လၢပ့ရူနီၤ လဲၤန့ၢ်ဝဲတၢ်ခွဲးတၢ်ယာ်အမံၤဝဲဒၣ်လၢ ประธานาธิบดี ကီၢ်ခိၣ်ဖးဒိၣ်နီၤ ကိးဝဲဒၣ် Keiko Fujimori နီၤ အဝဲဒၣ်န့ၣ် တကြၢးဘၣ်လၢကလဲၤကဲဝဲကန့ၣ်န့ၣ်နီၤ ဒီး นายกรัฐมนตรี Luis Galarreta ของเปรู เดินออกจากทำเนียบรัฐบาลในกรุงลิมา หลังเสร็จพิธีสาบานตนเข้ารับตำแหน่งคณะรัฐมนตรี နီၤ အဝဲဒၣ်မ့ၢ် photo by Conian ပကတဲဒ်လဲၣ်နီၤ AFP တၢ်ကစီၣ်ပာ်ဖျါဝဲဒၣ် ဘၣ်မတၤဒုးလဲၣ်န့ၣ် တၢ်ဂ့ၢ်တၢ်ကျိၤကဲထီၣ်အသးန့ၣ် ယကတဲလၢအဖုၣ်လီၤနီၤ မ့ၢ်တဲဒၣ်ထီဒီးပှၤတဲလၢအထီတလၢ အဝဲလီၤတပြၢဝဲဒၣ်ကီၢ်ခိၣ် စးထီၣ်ဝဲဒၣ်လၢ မ့ဘၢၣ် ဘျီၣ်ကရူၢ် နီၤ ကဘၣ်ထီၣ်ဆူကီၢ်ခိၣ်န့ၣ် န့ၢ်ဝဲဒၣ်ခံဘျီ တၢ်တဘျီညါအံၤ နီၤ Fujimori န့ၣ် န့ၢ်ဝဲဒၣ်တပျၢ်နၢ်ဃီန့ၣ်လဲၤ ဒီးကဘၣ်အၢၣ်လီၤတၢ်အၢၣ်လီၤယဲမ့ၢ်ဧါ, ကဘၣ်ယူၤထီၣ်စု ယကမၤကန့ၣ် ယတမ့ၢ်မၤဘၣ်န့ၣ် ယကဘၣ် တၢ်ဝဲန့ၣ်ဝဲန့ၣ် တၢ်လၢကီၢ်ချၢန့ၣ် ပှၤကိးဝဲ พิธีสาบานตน အၢၣ်လီၤသး ဟ့ၣ်တၢ်ယူးယီၣ်ပာ်ကဲ ဆိၣ်လီၤသး ပမ့ၢ်တဲလၢဆိၣ်လီၤသး မ့ၢ်ဆူၣ်တလၢဧါ, သနာ်က့တပူၤဒီးဆိၣ်လီၤသးဘၣ်လီၤ. ဝံၤတဘျီဃီန့ၣ် အဝဲဒၣ် ဒုးအိၣ်ထီၣ်ဝဲ coffin နီၤ, မၢဝဲဒၣ်သုးဟဲဖီၣ်က့ၤတၢ်စိတၢ်ကမီၤခဲလၢာ် ဘၣ်ယိၣ်ဝဲဒၣ်လၢ အဝဲတကပၤန့ၣ် သးတမုာ်ဘၣ်, သ့ၣ်ညါဝဲဒၣ်တၢ်ရဲၣ်တၢ်ကျဲၤ ประกาศกฎอัยการศึก ကၠီၣ်တဲၣ်ကိးဝဲ အခီပညီသုးဟဲသံတၢ်စိတၢ်ကမီၤခဲလၢာ်ခဲဆ့, အနၢၤလံန့ၣ် ဘၣ်မတၤဒ်လဲၣ် ဟ့ၣ်လီၤဝဲဒၣ်လၢသုးကဟဲဖီၣ်တၢ်စိတၢ်ကမီၤလဲၣ်န့ၣ်, တၢ်အဝဲန့ၣ် ပကဘၣ်ကွၢ်ဒံးခါဆူညါဒံး, ခါခါအံၤဒုး ပတယာ်တဘၣ်ခဲလၢာ်ခဲဆ့ဒံးဘၣ်. ပှၤအလီၢ်လံၤန့ၣ် ယတတဲလၢအမံၤအသၣ်ဘၣ်, ဘၣ်ဆၣ်သနာ်က့ တၢ်ဝဲအဘၣ်ဃးဝဲဒၣ်ဒီးတၢ်စိတၢ်ကမီၤအလီၢ်လံၤသ့ၣ်တဖၣ်, တၢ်စိတၢ်ကမီၤအလီၢ်လံၤသ့ၣ်တဖၣ် ပှၤဒိၣ်စိဒိၣ်ကမီၤ ဖးဒိၣ်ဖးလံ လၢပ့ရူ အဃိသတးန့ၣ် အဝဲဒၣ်သ့ၣ်ညါဝဲတၢ်ရဲၣ်တၢ်ကျဲၤ နမ့ၢ်ပှၤယ့ၤပူၤဖိတဂၤနီၤ နလဲၤကဲပှၤကီၢ်ခိၣ်, နလဲၤလီၤကီၢ်ခိၣ်ကီၢ်နၢ် နန့ၢ်ညီလၢ ပှၤအကျါညါ, အလီၤဆိကမိၣ်က့ၤနီၤ မ့ၢ်နမၤကၢ်လီၤ. အခီပညီတချုးလၢအဝဲဒၣ် ဟဲကဲကီၢ်ခိၣ်တဘၣ်န့ၣ် ကဘၣ်ကဲစီၤစီၤ ပကိးလၢမ့ၢ်ဘၢၣ်န့ၣ် တဘျုးဝီလံ ဖဲန့ၣ်န့ၣ် အကဘၣ်မၤန့ၢ်ဝဲဒၣ်ပှၤထံဖိကီၢ်ဖိအသး ပှၤဝ့ၢ်ဖိအသး လၢလၢပှဲၤပှဲၤလံ. ဒီးအဝဲဒၣ်ထံၣ်ဝဲဒၣ်လၢကီၢ်ခိၣ်လီၢ်လံၤတဂၤန့ၣ် အတၢ်ဖံးတၢ်မၤလၢ အဟံးတၢ်စိတၢ်ကမီၤလၢအတဘၣ်တပိၤဘၣ်န့ၣ် ကဘၣ်ထံၣ်ဝဲဒၣ်တဘျုးမံၤလံ. ဒီးကဘၣ်တဲသကိးဝဲဒၣ်လၢ ပှၤကမျၢၢ်ဖိန့ၣ် အါဘျီလံအဃိသတးန့ၣ် တုၤမ့ၢ်အလီၤဝဲဒၣ်ဒီး အဝဲဒၣ်မၤနၢၤဝဲဒၣ်တၢ်န့ၣ်လီၤ. မၤနၢၤတၢ်ဝံၤဒီးန့ၣ် သ့ၣ်ညါဝဲဒၣ်လၢယမ့ၢ်တဟ့ၣ်လီၤတၢ်စိတၢ်ကမီၤ, ယမ့ၢ်တဒုးအိၣ်ထီၣ်တၢ်ဂ့ၢ်ဝဲဘၣ်ဒီး ယအိၣ်တသ့ဘၣ်. ဘၣ်တဘၣ်ပှၤကလဲၤမၤသံယၤလီၤ. လၢတၢ်န့ၣ်အဃိသတးန့ၣ် ပှၤယ့ၤပူၤကးပြါတဂၤပိာ်မုၣ်နီၢ်ဆိနီၤ တမ့ၢ်ပိာ်ခွါဘၣ်, ပကတဲမး ခ့ကိၣ် ခ့ကံၣ်မိရံၣ် ประธานาธิบดี အဝဲဒၣ်ကီၢ်ခိၣ်ဖးဒိၣ် အဝဲဒၣ်လဲၤအၢၣ်လီၤအီလီၤဝံၤဘျီန့ၣ် ကတိၤလီၤဝဲတထံၣ်ဃီလၢခဲအံၤန့ၣ် ယဟ့ၣ်လီၤတၢ်ကလုၢ်လၢသုးကဟဲဖီၣ်က့ၤထံကီၢ်တဘ့ၣ်ညါန့ၣ်လီၤ. သုးကဟဲပၢပြးက့ၤန့ၣ်လီၤ. အခီပညီမ့ၢ်မၤယဲန့ၣ် မုၢ်နၤဃီပှၤဟးထီၣ်တန့ၢ်ဘၣ်. မုၢ်ဟါလီၤ 6 နၣ်ရံၣ်ဧါ မ့ၢ်ထံကီၢ်တဘ့ၣ်ဘ့ၣ်တၢ်ပာ်ပနီၣ်ဒ်သိးဘၣ်. ဒီးလၢမုၢ်ဆ့ၣ်ထီၣ်ပှဲၤနၣ်ရံၣ်လဲၣ် ပှၤဟးကျဲမုၢ်ပူၤတန့ၢ်နီတဂၤဘၣ်. ကးတခိၣ်စံၣ်တန့ၢ်ဘၣ်. တၢ်လဲၤသးဒ်န့ၣ် အဃိသတးန့ၣ် တၢ်လၢပှၤကပၢ်ပှၤယံၤပူၤဖိန့ၣ် အခိၣ်နူာ်ဂ့ၤ အဝဲသ့ၣ်ညါဝဲဒၣ်လၢတၢ်ကကဲထီၣ်သး ယဆိကမိၣ်သးလၢပှၤကဆီၣ်ထွဲကအိၣ်. အဃိန့ၣ် တၢ်ကစီၣ်တခါအံၤ အဲၣ်ဒိးဟဲတဲပၠးဒီပုၢ်ဝဲၢ် အဝဲဒၣ်မ့ၢ်ထံရူၢ်ကီၢ်သဲး အတၢ်ကစီၣ်လၢထံချၢကီၢ်ချၢ လၢ ပှၤဂဲၤဆၢထၢၣ်ဘူၣ်ဒီး ပှၤမၤဝဲဘူၣ်တဒ်သိး ကီၢ်ပယီၤ ကီၢ်ပယီၤဃီဒီး တၢ်ခွဲးတၢ်ယာ်ကစှၤသုနီၤ ကီၢ်ကၠီၣ်တဲၣ်ဒီး တၢ်ခွဲးတၢ်ယာ်ကစှၤ ထံကီၢ်ကၢ်ဃၢၤ ပှၤမၤဝဲမၤဝဲမၤဝဲ ဒုးအိၣ်ထီၣ်ဒုးဆီတလဲဆီတလဲ ဘၣ်ဆၣ်ကီၢ်ပယီၤ မ့ၢ်အီၤလၢခးသံ ပှၤသဝီဖိ ပှၤထံဖိကီၢ်ဖိ ထဲလဲၣ်ထဲလဲၣ်နာ်က့ ကီၢ်ကၠီၣ်တဲၣ်ထံးလၢအမ့ၢ်လၢပှၤအဂ့ၤဒံး တူၢ်လိာ်ခီၣ်ဆၢဒံး နကနၣ်ကွၢ်မး ပှဲၤဒီးတၢ်ယူးယီၣ်ပာ်ကဲ.